ယွၤမၤတၢ်ဒိၣ်လၢယဂီၢ်ဒီးယသးခုဒိၣ်မးလၢအဃိန့ၣ်လီၤ. တၢ်ဆိကတၢၢ်န့ၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢတၢ်ဆၢကတီၢ်ဒ်သိးအံၤ ဒိးန့ၢ်ဘၣ်ယဲတၢ်ခွဲးဂံၢ်ယာ်ဘၣ်အဃိန့ၣ်လီၤ. စံးဘျုးက့ၤပမုၢ်ခရံာ်တၢ်အိၣ်ဖှိၣ်ဒိၣ်မး လၢတဘျီအခါ လၢတၢ်ဃ့ၢ်မှံဟးဖျိးတၢ်ဒုးတၢ်ယၤ ပဟဲအိၣ်ကဒုဘၣ် လၢမုၢ်ခရံာ်တၢ်အိၣ်ဖှိၣ်ယၤသးကံၢ်ပူၤမ့ၢ်နီၤ, အဝဲသ့ၣ်တဖၣ် ကျၢၢ်ဘၢဃာ်ပှၤလၢတၢ်အဲၣ်တၢ်ကွံ လၢတၢ်လိၣ်ကိးကပၤဒဲးမ့ၢ်နီၤ, အဃိသတးန့ၣ် ယစံးဘျုးက့ၤမိၢ်တၢ်အိၣ်ဖှိၣ်အံၤဖးဒိၣ်ဖးဒိၣ်လီၤ. ဒီးတဂီၤညါအံၤဒ်ဒီးပအိၣ်လၢကီၢ်ပယီၤဖဲအဝဲမ့ၢ်ဝဲဂီၤကတီၢ်မ့ၢ်နီၤ, ဒ်န့ၣ်အသိး ပဒီပုၢ်ဒီဝဲၢ်မိၢ်ပၢ်သရၣ်သမါတနီၤဒုဒီးလၢထံဂုၤကီၢ်ဂၤထံဆၢကီၢ်ဆၢလၢတၢ်လီၢ်အါပူၤအါတီၤ ကမ့ၢ်ဝဲမုၢ်နံၤသးခု, ဒီးကမ့ၢ်ဝဲမုၢ်နၤစ့ၢ်ကီးန့ၣ်လီၤ. ပဆၢဂ့ၤလိာ်သကိးပသးကိးဂၤဒဲးလၢဂီၤလၢအဂ့ၤလၢမုၢ်တဂီၤညါအံၤစ့ၢ်ကီးတက့ၢ်. တဂီၤညါအံၤဒ်ဒီးလံာ်စီဆှံ လၢပပုၢ်ဖးဖျါထီၣ်တ့ၢ်ဝဲ မ့ၢ်ဝဲလံာ်စီဆှံထဲတတီၤအိၣ် လၢအမ့ၢ်ဝဲလံာ် 1 ယိၤဟၣ် ဆၢဒိၣ် 5 ဆၢဖိ 14, 15 န့ၣ်လီၤ. ဒီးလံာ်စီဆှံတတီၤညါအံၤဒ်ဒီး အတၢ်ဂ့ၢ်ခိၣ်သ့ၣ် လၢမုၢ်တဂီၤညါအံၤ ပကဟံးန့ၢ်သကိးသးအတၢ်ဂံၢ်တၢ်ဘါဒ်ဒီး အဝဲမ့ၢ်ဝဲဒၣ်ဒ်ဂီၤထၢၣ် 3 အတၢ်ထုကဖၣ်အဆၢကတီၢ်အသိးန့ၣ်, တၢ်ဂ့ၢ်မ့ၢ်ဒၣ်တၢ်ထုကဖၣ်န့ၣ်လီၤ. တၢ်ထုကဖၣ်န့ၣ်လီၤ. တၢ်လၢတၢ်ထုကဖၣ်ဒ်ပလံာ်စီဆှံပာ်ဖျါတ့ၢ်ဝဲလီၤ. မ့ၢ်ဘၣ်ယွၤအသးမး ပဒိးန့ၢ်ဘၣ်တၢ်ဆိၣ်ဂ့ၤ ပဒိးန့ၢ်ဘၣ်အီၤသ့လီၤ. ပတၢ်ထုကဖၣ်မ့ၢ်တဘၣ်ယွၤအသးန့ၣ် ပတဒိးန့ၢ်ဘၣ်တၢ်ဆိၣ်ဂ့ၤဘၣ်. တၢ်လၢပလိၣ်ဘၣ်သ့ၣ်တဖၣ် ပတမၤန့ၢ်ဘၣ်အီၤဘၣ်. အဃိသတးဒီးတၢ်ထုကဖၣ်အိၣ်ဝဲအကလုာ်ကလုာ် လၢမုၢ်မဆါတနံၤညါအံၤ ပှၤဟီၣ်ခိၣ်ဖိဘါထုကဖၣ်ဝဲဒၣ်န့ၣ်လီၤ. အဃိသတးဒီးဘၣ်ဃးဒီးတၢ်ထုကဖၣ် အဝဲအံၤ ယတၢ်လဲၤခီဖျိအမ့ၢ်အတီမ့ၢ်နီၤ, လၢပဟဲအိၣ်ဝဲဒၣ်လၢပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤဖဲအံၤခံနွံ လၢတၢ်ဒုးတၢ်ယၤအကတီၢ်, ပဟဲအိၣ်ဘၣ်ခံနွံဝံၤဒီးပက့ၤလီၤကဒါလၢပသဝီလၢဟီၣ်ထးပျီလီၤ. ပက့ၤလီၤဒီးပသ့ၣ်ညါလၢကစၢ်ယွၤန့ၣ်ဆိၣ်ဂ့ၤပှၤ ခီဖျိလၢတၢ်ထုကဖၣ် ကျဲဒီတဘိညါတၢ်မနုၤမးတမၤတံာ်တာ်ပှၤဘၣ်. ဒီးပက့ၤလၢကျဲန့ၣ်စးထီၣ်လၢပတဲအီလီၤစ့ၣ်တုၤလၢပသဝီပတထံၣ်မတၤမးနီတဂၤလၢဟးလၢကါကျဲခိၣ်ဘၣ်. က့ၤဒၣ်ပသိလ့ၣ်ခံခါလၢဖဲအံၤပခရံာ်တၢ်အိၣ်ဖှိၣ်လဲၤဆှၢပှၤလီၤန့ၣ် ဒီးပဘါထုကဖၣ် လၢကစၢ်ယွၤကဆိၣ်ဂ့ၤပှၤကဆှၢပှၤအသိးန့ၣ် ပက့ၤတုၤဘၣ်ပဝဲ ပက့ၤတုၤဒီး မ့ၢ်ဘၣ်တဲန့ၣ် ပအိၣ်လၢပဒူသဝီလီၤ. ပှၤအဂၤတအိၣ်ဘၣ်, ပက့ၤအိၣ်ဒၣ်ပဒူၣ်ဖိထၢဖိခံဒူၣ်လီၤ. ယဝဲၢ်တဒူၣ်ဒီး ယၤယမိၢ်ဒီးယပုၢ်, ပက့ၤအိၣ်ဒၣ်ဝဲန့ၣ်လီၤ. ယဝဲၢ်န့ၣ်အဖိသၢဂၤ, မတၤမးတအိၣ်လၢသဝီဘၣ်. ပက့ၤအိၣ်ဒီးဂီၤမုၢ်ထူၣ်ဟါ, ဂီၤမုၢ်ထူၣ်ဟါန့ၣ် ပဘါယွၤလၢဟံၣ်လီၤ. ပဘါယွၤတနံၤသၢဘျီ တနံၤသၢဘျီ, ပဘါယွၤလၢဟံၣ်လီၤ. ဒီးခီဖျိလၢပတဲ ကၠိမ့ၢ်စ့ဖဲန့ၣ် ခီဖျိလၢသုးကမျၢၢ်သ့ၣ်တဖၣ်မ့ၢ်နီၤ တဟးထီၣ်ဒံးအဃိသတးဒီး အဝဲတဘျီဘၣ်တဘျီန့ၣ် ဟဲနုာ်လီၤလၢသဝီတဖျၢၣ်ဘၣ်တဖျၢၣ်ဒီး ဟးဟံးပှၤဂၤအတၢ်အီၣ်တၢ်အီသ့ၣ်တဖၣ် ဒီးဖဲန့ၣ် မ့ၢ်ဘၣ်တဲ မ့ၢ်ဟဲနုာ်လၢပသဝီဒီး ပအိၣ်ဃိဒၣ်လၢဟံၣ်ဖီခိၣ်ဒီးတထံၣ်ပှၤဘၣ်မ့ၢ်နီၤ, တထံၣ်ပှၤဘၣ်. ဒီးဖဲန့ၣ် ပှၤယံာ်ထီၣ်ယံာ်ထီၣ်ဒီး ပှၤဟဲက့ၤအါထီၣ် ပှၤနၢ်ဟူလၢပဟဲက့ၤအိၣ်န့ၣ်နီၤ, ပှၤနၢ်ဟူလၢပဟဲက့ၤအိၣ်ဒီး ပှၤဟဲက့ၤအါထီၣ်အါထီၣ် ဟဲက့ၤကဘၣ်ဆံဆဲၣ်ဒူၣ်ဘျဲၣ်ဘျဲၣ်, ဒီးပအိၣ်သကိးလၢပဒူသဝီပူၤ, ဒီးတနံၤတၢ်မၤအသးလၢ ပှၤဟဲက့ၤအါထီၣ်ဒီးအဝဲသ့ၣ်တဖၣ်သ့ၣ်ညါဝဲဒၣ်, သ့ၣ်ညါဝဲဒီး ဟဲဝဲဒၣ်လၢကျဲဖီခိၣ်တနီၤ ကျဲဖးလၢ်တနီၤဒီး ပထံၣ်စိအီၤလီၤ. ပဒွးလၢဟဲတချုးတုၤပသဝီန့ၣ် ပကဃ့ၢ်ထွးထီၣ်လၢ အန့ၣ်ခိလီၤမ့ၢ်နီၤ လၢတၢ်ချၢလၢပှၢ်, ပပာ်လီၤသကိးပသးဒ်န့ၣ်, လၢဂီၤဂီၤ 6 နၣ် 7 နၣ်န့ၣ် ပဖီအီၣ်တ့ၤအီၣ်ဝံၤဒီး ပဘိၣ်ဃာ်ပမ့ၤ ဒီးတၢ်အီၣ်တၢ်အီဖိ, ဖဲန့ၣ်ပလဲၤအိၣ်ဃာ်လၢသဝီအတရံးဖိ လၢဟံၣ်အိၣ်ဖဲန့ၣ်, ဘူးဒီးပှၢ်မ့ၢ်နီၤ, ပလဲၤအိၣ်ဃာ်ဖဲန့ၣ်ဒီး တၢ်မၤအသးသ့သ့ဘၣ်ဘၣ်, တၢ်မနုၤမးတသီၣ်တသဲဘၣ်, ထွံၣ်ဒၣ်လဲာ် ပမ့ၢ်ဘၣ်တဲန့ၣ် တမီၤအဝဲသ့ၣ်ဘၣ်, ဟဲနုာ်လီၤတဘျီဃီတုၤလၢပခီၣ်ထံးလီၤ. သနာ်က့ပှၤလၢအထံၣ်စိအီၤသ့ၣ်တဖၣ် အပိာ်ခွါသ့ၣ်တဖၣ်မ့ၢ်နီၤ, ဒီးပာ်ဝဲဒၣ်ဒီးပပှၤကလုာ်လၢမၤတ့ၢ်တၢ်လၢညါသ့ၣ်တဖၣ် သ့ၣ်ညါလီၤအသးမ့ၢ်နီၤ, သ့ၣ်ညါလီၤအသးထံၣ်စိဝဲတဘျီဃီန့ၣ် အဝဲသ့ၣ်တဖၣ်ဃ့ၢ်လီၤ, ဃ့ၢ်ဒီးမ့ၢ်ဘၣ်တဲတၢ်လူၤအီၤလီၤ. လူၤသနာ်က့ကစၢ်ယွၤအဘျုးအဖှိၣ် ပဘါထုကဖၣ်ဆီၣ်ထွဲအဝဲသ့ၣ်တဖၣ်လၢကဃ့ၢ်ဝဲကပူၤကဖျဲးအဂီၢ် ဒီးမ့ၢ်ဘၣ်တဲပူၤဖျဲးလီၤ. အိၣ်တ့ၢ်ထဲပဝဲ မ့ၢ်ဘၣ်တဲပိာ်မုၣ်ပိာ်မၢၤမိၢ် ပှၤသးစၢ်သ့ၣ်တဖၣ်ပိာ်မုၣ် ပိာ်တ့ၢ်ကဘၣ်ဂၤ 20 ဘျဲၣ်ဘျဲၣ်. ဖဲန့ၣ်ဘီဒီး မ့ၢ်ဘၣ်တဲဒီးဟဲက့ၤကိးပှၤလီၤန့ၣ်, ဟဲက့ၤကိးပှၤမၢပထီၣ်လၢကါကျဲခိၣ်, ပဘၣ်ဟးခံဂၤခံဂၤတဒွဲ ခံဂၤတဒွဲမ့ၢ်နီၤ. သနာ်က့န့ၣ် လၢပဟးကတီၢ်န့ၣ် တၢ်ထုကဖၣ်န့ၣ် မ့ၢ်ဘၣ်တဲအိၣ်စဲဘူးဒီးပသး ဒီးခီဖျိလၢပပျံၤတၢ်အဃိသတးဒီး ပတၢ်ထုကဖၣ်န့ၣ် မၤသးဒ်ဝ့ၤဒ်ဝီ. သနာ်က့ယဲယပာ်လီၤဒၣ်အံၤ သးကျၢၤမုဆူလီၤ, ကစၢ်ယွၤအိၣ်လၢတၢ်လီၢ်ထီၣ်ထီထံၣ်လီၤယၤဖျါလီၤ. ပတမၤတၢ်အၢတၢ်သီတၢ်နီတမံၤဘၣ်, ပမ့ၢ်ဒၣ်ဒူဖိသဝီဖိ, ဘီယတဲ မုၢ်ဂၢ်ဖါတံၢ်မိၢ်ပၢ်မိၢ်သ့ၣ်တဖၣ်မ့ၢ်နီၤ, ယတဲအီၤတၢ်လၢအဝဲသ့ၣ်န့ၣ် မ့ၢ်ကိးပှၤပဘၣ်မၤချ့ချ့, ပဘၣ်မၤချ့ချ့, ပတဘၣ်မၤပသးလၢပပျံၤအီၤတစဲးစဲး တပျံၤအီၤတစဲးစဲး ပတဘၣ်မၤဒ်န့ၣ်ဘၣ်မ့ၢ်နီၤ. သနာ်က့ဒ်သုတၢ်နာ်အသိးန့ၣ် ဘါထုကဖၣ်, သုမ့ၢ်ပှၤသူခိၣ် ဘါထုကဖၣ်, ယဲယမ့ၢ်ပှၤခရံာ်ဖိ, ဒီးယမ့ၢ်စ့ၢ်ကီးတၢ်သးခုကစီၣ်, ပှၤမၤတၢ်သးခုကစီၣ်တဂၤအဃိသတးန့ၣ် ယကလဲၤလၢညါ ယတဲအီၤ, ဒီးအဝဲသ့ၣ်တဖၣ်သနာ်က့ပျဲတဲဧါ, ညါသရၣ်မုၣ်လဲၤလၢမဲာ်ညါအီၤ, ဒ့မုၣ်သရၣ်မုၣ်လဲၤလၢမဲာ်ညါ နီၣ်ထီၣ်ယၤ, ဒီးဖဲန့ၣ်အဝဲသ့ၣ်တဖၣ်ကိးပှၤဒီး မ့ၢ်ပပိာ်သးခံမ့ၢ်ချ့ချ့ဒီးပပိာ်လီၤ, ယီၢ်ဘၣ်အခီၣ်ဒ်အါဒ်လဲၣ် တနၢ်ပၢၢ်လၢၤဘၣ်. ဖဲန့ၣ်ဘီပဟဲထီၣ်တုၤလၢကါကျဲခိၣ်ဝဲ မ့ၢ်ပဆ့ၣ်နီၤခံဂၤခံဂၤ, ဒီးမ့ၢ်ဘၣ်တဲန့ၣ် တၢ်ထုကဖၣ်န့ၣ် တပတုာ်အသးလၢပသးကံၢ်ပူၤဘၣ်. ပဘါထုကဖၣ်မ့ၢ်တသီၣ်သနာ်က့လၢပသးကံၢ်ပူၤန့ၣ် ပဘါထုကဖၣ်. ဒီးအဝဲတဲပှၤဒ်လဲၣ်, ပမ့မ့ၢ်ကမျၢၢ်န့ၣ်ဒီး မ့ၢ်ပအိၣ်ဒၣ်လၢပဒူသဝီလီၤ. ဖဲန့ၣ်ယတဲဆၢအဘၣ်ဘၣ်တဘၣ်ဘၣ်, ယတဲပအိၣ်တဘူၣ်ဘၣ် ပပျံၤတၢ်လီၤ. တၢ်ပှၤပိာ်ခွါမးတအိၣ်န့ၣ် ပပျံၤတၢ် ကျိမ့ၢ်သီၣ်မ့ၢ်အကျိန့ၣ် အမဲာ်ချံတအိၣ်ဘၣ်မး, ယတဲ မျက်စိမရှိဘူး န့ၣ်နီၤ, ယတဲအမဲာ်ချံမးတအိၣ်ဘၣ် ကလီၤဖဲလဲၣ်ဖဲလဲၣ်ဒီး ပတသ့ၣ်ညါဘၣ်န့ၣ်နီၤ. အဃိသတးပပျံၤတၢ်လီၤ, သုဟဲန့ၣ်ပကွၢ်ပထံၣ်မးသု ပသးဃ့ၢ်လီၤ, မ့ၢ်လၢပဃ့ၢ်တပူၤအဃိသတးန့ၣ် ပဟဲပိာ်သုခံလီၤ, ပမ့ၢ်ဒၣ်ကမျၢၢ်ဖိလီၤ, ပတမၤတၢ်နီတမံၤဘၣ်မးနီၤ. ဒီးဖဲန့ၣ်အဝဲတဲပှၤန့ၣ် သးတမၤကီမၤခဲပှၤဘၣ်မးနီၤ, သးဝဲသ့ၣ်သနာ်က့သးမ့ၢ်လီၤကမျၢၢ်လီၤ, သးပျံၤပသံကလီတၢ်လီၤ, မ်လီၤသးမ့ၢ်ဟဲနုာ်လီၤလၢပသဝီပူၤန့ၣ်ဒီး ဒုၣ်ဒါတဘၣ်ဟဲက့ၤခးသးဘၣ်မးနီၤ, မ့ၢ်ခးသးသးတသ့ၣ်ညါလၢဒူဖိသဝီဖိဘၣ်, ပတဲမ့ၢ်လီၤမးနီၤ. အဃိသတးဖဲန့ၣ် ပသ့ၣ်ညါ ယသ့ၣ်ညါလၢတၢ်ထုကဖၣ်အစိအကမီၤလီၤ. မ့တမ့ၢ်လၢတၢ်ထုကဖၣ်န့ၣ် ပထံၣ်မှံက့ၤအီၤတဘူၣ်ဘၣ်. တၢ်မၤအသးအိၣ်ထဲအလီၤပျံၤလီၤဖုးလီၤ. အမဲာ်သ့ၣ်တဖၣ်တဂၤဒူန့ၣ်တဂၤဒူလီၤ. သနာ်က့အမဲာ်အနံၤကမှံဖိအိၣ်ဂီၢ်တနီၤန့ၣ်နီၤ, ယဟးကွၢ်အမဲာ်ကိးဘ့ၣ်ဒဲးလီၤ. မ့ၢ်ဘၣ်တဲကစၢ်ယွၤန့ၣ်ဟ့ၣ်ပှၤတၢ်သးဒူ, ကစၢ်ယွၤန့ၣ်ဟ့ၣ်ပှၤတၢ်ဂံၢ်တၢ်ဘါခီဖျိတၢ်ထုကဖၣ်အဃိလီၤ. မ့တမ့ၢ်လၢတၢ်ထုကဖၣ် ပဟးကွၢ်ပှၤမဲာ်တဘူၣ်ဘၣ်. အိၣ်လၢဆ့ၣ်နီၤကါကျဲခိၣ်နီၤ, အိၣ်လၢပကပိာ်ပကပၤပလီၢ်ခံ, တဲတဘၣ်ကွၢ်တရံးတၢ်နီတမံၤတဂ့ၤ, မ့ၢ်ပကွၢ်ဒၣ်ကါကျဲခိၣ်ဒီးပကွၢ်လီၤ. ပကွၢ်ဒ်အတၢ်ဘၣ်သးအသိးမးနီၤ, ဒီးပကွၢ်ဒိၣ်ကတၢၢ်န့ၣ် ယတဲ ပဒီပုၢ်ဒီဝဲၢ်ပမိၢ် ပဒီပုၢ်ဝဲၢ်သ့ၣ်တဖၣ် ပတဲအီၤလၢပကကွၢ်တၢ်လိၤလိၤလၢကစၢ်ယွၤအအိၣ်လီၤ. ခီဖျိလၢပကွၢ်တၢ်လိၤလိၤဆူယွၤအဃိသတး ပပူၤဖျဲး, ဒီးမုၢ်တဂီၤညါအံၤ ပဟဲထံၣ်လီၤဘၣ်ပသး, ဒီးဘၣ်ထွဲစ့ၢ်ကီးဒီးပတၢ်ဂ့ၢ်ဖိလၢအမ့ၢ်တၢ်ထုကဖၣ်အံၤန့ၣ်လီၤ. တၢ်ထုကဖၣ်မ့ၢ်ဘၣ်ယွၤအသးန့ၣ် ယွၤမၤတၢ်သ့လီၤ. တၢ်ထုကဖၣ်မ့ၢ်ဘၣ်ယွၤအသးန့ၣ် တၢ်ဆိၣ်ဂ့ၤန့ၣ် ဘၣ်ဒၣ်ပှၤတပယူာ်ဃီန့ၣ်လီၤ. အဃိသတးဒီးဘၣ်ဃးဒီးတၢ်ထုကဖၣ်အံၤန့ၣ် ပတၢ်ဂ့ၢ်ဖိဒ်အဖီလာ်အသိးန့ၣ်လီၤ. တၢ်ဂ့ၢ်တၢတဘီန့ၣ် ဘါထုကဖၣ်လၢယွၤအတၢ်ဘၣ်သးပူၤတက့ၢ်. တၢ်ဂ့ၢ်တၢတဘီန့ၣ် ဘါထုကဖၣ်လၢယွၤအတၢ်ဘၣ်သးပူၤတက့ၢ်. ပမ့ၢ်ဖးလၢလံာ်မးသဲ အဆၢဒိၣ် 26 အဆၢဖိ 36 အပူၤဖဲန့ၣ် ပကထံၣ်ဘၣ်က့ၤဝဲဒၣ်ကစၢ်ခရံာ်လီၤ. ကစၢ်ခရံာ်အတၢ်လဲၤဘါထုကဖၣ် လၢတၢ်လီၢ်လၢအမ့ၢ်ဒၣ် က့ၤသစ့မနၤန့ၣ်လီၤ. ဒီးပမ့ၢ်ဖးလၢအဆၢဖိ 39 ဖဲန့ၣ်န့ၣ် ပာ်ဖျါဝဲ, ဒီးလဲၤဝဲလၢညါတစဲးဖိဒီးတီၤလီၤအစုကျးလီၤအမဲာ်, ဒီးဘါထုကဖၣ်တၢ်ဒီးစံးဝဲဒၣ်, ယပၢ်ဧၢ, တၢ်လၢလီခီအံၤ လဲၤပူၤယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ကစၢ်ခရံာ်ဒ်အဝဲအဲၣ်ဒိးဝဲအသိးန့ၣ် အဝဲဃ့ဝဲလီၤ, ဃ့ဝဲလီၤ. ဘၣ်ဆၣ်ဒီးတဲဘၣ်အပၢ်, ဖဲဒၣ်ယသးန့ၣ်တမ့ၢ်ဘၣ်, ဖဲဒၣ်ယသးတမ့ၢ်ဘၣ်, ဖဲဒၣ်နသးလီၤ. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 18 အဆၢဖိ 9 တုၤလၢ 14 အပူၤစ့ၢ်ကီး ပကထံၣ်ဘၣ်လၢကစၢ်ခရံာ် အဝဲတဲတၢ်ဒိဖိတခါစ့ၢ်ကီးန့ၣ်လီၤ. တၢ်ဒိဖိတခါပာ်ဖျါဝဲဒၣ်လၢပှၤခံဂၤ လဲၤထီၣ်ဘါထုကဖၣ်လၢတၢ်လုၢ်ဟံၣ်အပူၤလီၤ. တဂၤန့ၣ်မ့ၢ်ပှၤဖၤရံၤၡဲ, ဒီးအဝဲတဂၤန့ၣ်မ့ၢ်ပှၤဃ့သွဲန့ၣ်လီၤ. ဒီးပှၤဖၤရံၤၡဲန့ၣ် ဘါထုကဖၣ်တၢ်ဒ်အံၤလီၤ. ကစၢ်ဧၢ, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, ယတဒ်သိးဘၣ်ဒီးပှၤဂၤဘၣ်. ပှၤဂံၢ်စူၣ်ဖျိစူၣ်တၢ်, ပှၤတတီတလိၤဘၣ်, ပှၤအဲၣ်ဘၢတၢ်, ဒီးပှၤဃ့သွဲတဂၤအံၤဒၣ်လဲာ်ဘၣ်လီၤ. 7 နံၤအတီၢ်ပူၤ, ယဒုးတၢ်အီၣ်တၢ်အီခံနံၤလီၤ. ဖဲဒၣ်ယန့ၢ်တၢ်ခဲလၢာ်န့ၣ်, တၢ်ခဲလၢာ်ဒီးအဘျုး 10 န့ၣ်, ယမၤဘူၣ်တဘျုးလီၤ. ဒီးပှၤခံဂၤတဂၤ လၢအမ့ၢ်ဝဲဒၣ်ပှၤဃ့သွဲအတၢ်ဘါထုကဖၣ်န့ၣ်လီၤ. ဒီးအဝဲဘါထုကဖၣ်ဝဲဒၣ်ဒ်လဲၣ်, ဖျါဒၣ်ဖဲလံာ်လူၤကၣ်အဆၢဒိၣ် 18 အဆၢဖိ 13 မး. ဒီးပှၤဃ့သွဲတဂၤအိၣ်ဆၢထၢၣ်သကွံာ်ဝဲ, ဒီးတကျ့ထီၣ်ဒၣ်လဲာ်အမဲာ်ဆူမူခိၣ်ဘၣ်. မ့မ့ၢ်ဒဲလီၤအသးနါပှၢ်, ဒီးစံးဝဲဒၣ်, ကစၢ်ယွၤဧၢ, သူၣ်ကညီၤသးကညီၤပှၤတၢ်ဒဲးဘးဖိယၤအံၤတက့ၢ်. ပကထံၣ်ဘၣ်ပှၤခံဂၤအတၢ်ထုကဖၣ်န့ၣ်လီၤ. ပှၤဖၤရံၤၡဲဘါထုကဖၣ်တၢ် လၢတၢ်ပာ်ထီၣ်ထီသး, ဒီးတကးဒံးဘၣ် ထံၣ်ဘၣ်ပှၤ, ထံၣ်ပှၤတၢ်ကမၣ်စ့ၢ်ကီးန့ၣ်လီၤ. မ့မ့ၢ်ပှၤဃ့သွဲဘါထုကဖၣ်လၢတၢ်ဆီၣ်လီၤသးန့ၣ်လီၤ. ထံၣ်လီၤအတၢ်ကမၣ်ဒီးဃ့ကညးက့ၤကစၢ်ယွၤန့ၣ်လီၤ. အဃိဒီးတၢ်ထုကဖၣ် မ့ၢ်တၢ်လၢအကါဒိၣ်အသိးန့ၣ် အလီၢ်အိၣ်စ့ၢ်ကီးလၢ ပကဘၣ်ဘါထုကဖၣ်လၢယွၤတၢ်ဘၣ်အသးအကျဲန့ၣ်လီၤ. အဃိသတးဒီးတၢ်ထုကဖၣ် ဒ်ယတဲတ့ၢ် ပတၢ်ထုကဖၣ်အသိးန့ၣ် ပဟဲအိၣ်လၢတၢ်လီၢ်ဝဲအံၤဝံၤ, မ့ၢ်ဘၣ်တဲ ပဟဲပဝဲန့ၣ် ပတဟဲစိာ်တၢ်မနုၤမးဘၣ်. ခီဖျိလၢတၢ်ထုကဖၣ် ယဲယပုၢ်လၢယဖးလၢ်တဂၤ ပဟဲဖဲအံၤအကတီၢ်န့ၣ် ဘၣ်လၢအဝဲယီၢ်ဘၣ်လးဝါထးဒီး ပတဲအတၢ်ဝံထီၣ်ချုးခံဘျီဘျီသၢဘျီဘျီကွဲးဘၣ်ဝဲအကတီၢ် ပဟဲအိၣ်ဖဲန့ၣ် ပတၢ်လၢအလိၤမ့ၢ်နီၤ, ပတဲဘၣ်ပခိၣ်ပနၢ်သ့ၣ်တဖၣ်န့ၣ် ဟ့ၣ်ပှၤခဲလၢာ်လီၤ. ဒီးပတဲအရ့ဒိၣ်အကါဒိၣ်လၢယပုၢ် အဝဲအခီၣ်ဒ့န့ၣ် ထီဘိန့ၣ်ကဘၣ်ဖှူဒၣ်ဝဲသနါခါအဃံ ဒီးကသံၣ်ဘီဖိ, ကသံၣ်ပယီၤလၢကသံၣ်ဘီဖိမး အဝဲမ့ၢ်ဖှူဝဲအဝဲန့ၣ်န့ၣ် မၤသးတၢ်တထီၣ်ဘၣ်မ့ၢ်နီၤ. အဝဲမ့ၢ်တဖှူဘၣ်ဝဲန့ၣ် မၤသးတဲသးခီၣ်ဒ့န့ၣ် လီၤဂာ်ဒ်သိး ပှၤထိလ့ၣ်ထိတၢ် ကသူၣ်ထီၣ်ဒၣ် ဟူးဟူးလီၤမ့ၢ်နီၤ. ဒီးဖဲန့ၣ်ကဘၣ်ဖှူဒၣ်သနါခါဃံဒီး ကသံၣ်ဘီဒီးပဃ့ဝဲ ပဟံးဃာ်ဒၣ် ကၠီၣ်ပ့ၣ် ဒီးသနါခါဃံ ခီဖျိလၢပခရံာ်တၢ်အိၣ်ဖှိၣ် ပမိၢ်တၢ်အိၣ်ဖှိၣ် အဝဲအံၤဟ့ၣ်ဃာ်ပှၤ, ဒီးဖဲအိၣ်ခံနွံန့ၣ် အဝဲအံၤမ့ၢ်တၢ်ဆိၣ်ဂ့ၤလၢတၢ်ထုကဖၣ်အဃိသတး တၢ်ထုကဖၣ်အဃိသတးဒီးခီၣ်လၢပုၢ်တဂၤအံၤဘၣ်တူၢ်ဘၣ် 2 နံၣ်ဒီး 7 လါ, က့ၤသနာ်က့ဘၣ်က့ၤဖှူဒၣ်န့ၣ်လီၤ. အီကသံၣ်ဆဲးကသံၣ် ပဟဲဖဲအံၤန့ၣ် ပခိၣ်ပနၢ်ဆှၢထီဆှၢလီၤအီၤလၢတၢ်ဆါဟံၣ်တၢ်ဆါဒၢး, ကူစါယါဘျါဘၣ်အသး အဝဲအံၤတၢ်ဆိၣ်ဂ့ၤမ့ၢ်နီၤ. တူၢ်ဘၣ်ဝဲ 2 နံၣ်ဒီး ပတဲ 6 လါ နွံလီၤ 7 လါမး ခီၣ်ဝဲအံၤန့ၣ်ဘျါက့ၤမ့ၢ်နီၤ. သနာ်က့တမ့ၢ်တၢ်လၢတၢ်ပှဲၤဘၣ် တဘျီဘၣ်တဘျီခဲမ့ၢ်အိၣ်ကိးဒံးဝဲအတၢ်ကသံၣ်မ့ၢ်နီၤ. ကသံၣ်သနာ်က့အါတက့ၢ်အဝဲလဲၤလၢတၢ်ထုကဖၣ် တၢ်ဘါယွၤကၠိဒီးဘါထုကဖၣ်, ဒီးတဲမ့ၢ်လီၤကစၢ်ယွၤန့ၣ်တူၢ်စၢၤသးလီၤမ့ၢ်နီၤ. မ့တမ့ၢ်လၢယွၤတူၢ်စၢၤသးန့ၣ် သးဂံၢ်သးဘါဒၣ်သးဝဲသးတူၢ်တန့ၢ်ဘၣ်. အဝဲမ့ၢ်ဘါထုကဖၣ်တဲကစၢ်ယွၤဧၢ, တၢ်ဘျုးလီၤနတူၢ်စၢၤယတၢ်ဆါအဃိသတးလီၤ. အဝဲအံၤပတဲတၢ်ထုကဖၣ်ဆၢကမီၤ အဃိသတးဒီးပကကွၢ်စ့ၢ်ကီးပာ်ဖျါတၢ်ဒိတခါ, ပှၤဒီတံၤဒီသကိးအိၣ်ဝဲဒၣ်ခံဂၤ, အဝဲသ့ၣ်ခံဂၤန့ၣ်သူၣ်ဝဲဒၣ် ပတဲသးလွံၢ်ပ့ၣ်, သူၣ်ဝဲဒၣ် ဒီးအတဂၤန့ၣ် အဝဲဘါထုကဖၣ်ဝဲဒၣ်ဒ်လဲၣ်, တနံၤဘၣ်တနံၤမ့ၢ်လဲၤလၢအသးလွံၢ်ပ့ၣ်သ့ၣ်တဖၣ်အကျါန့ၣ် ကွၢ်ဝဲအသးလွံၢ်ပ့ၣ်န့ၣ် အသးတမုာ်ဘၣ်မ့ၢ်နီၤ, မ့ၢ်လၢတဒိးန့ၢ်ဘၣ်တၢ်စူၤဘၣ်, ဒီးအဝဲဃ့ဘါထုကဖၣ်ဝဲကစၢ်ယွၤဧၢ, ဟ့ၣ်လီၤယသးလွံၢ်ပ့ၣ်လၢတၢ်စူၤထံ, ဒီးဖဲန့ၣ်ကစၢ်ယွၤန့ၣ်မၤပှဲၤန့ၢ်အီၤလီၤ. ဒီးတယံာ်ဘၣ်ဒီးအဝဲဘါထုကဖၣ်ကဒီး ကစၢ်ယွၤဧၢ, ယသးလွံၢ်ပ့ၣ်အဝဲန့ၣ်လိၣ်ဘၣ်ဝဲဒၣ်တၢ်ကိၢ်မ့ၢ်နီၤ, တၢ်ကိၢ်, အဃိသတးန့ၣ်ဟ့ၣ်လီၤယၤတၢ်ကိၢ်, ဒီးကစၢ်ယွၤန့ၣ်မၤပှဲၤန့ၢ်အီၤလီၤ. ကစၢ်ယွၤန့ၣ်ဟ့ၣ်လီၤန့ၢ်တၢ်ကိၢ်လၢ အသ့ၣ်မုၢ်သးလွံၢ်ပ့ၣ်အဝဲအဂီၢ် တကးဒံးဘၣ် အဝဲဃ့ကဒီးလီၤ. ကစၢ်ယွၤဧၢ, ယသးလွံၢ်ပ့ၣ်အဝဲအံၤန့ၣ်လိၣ်ဘၣ်ဝဲဒၣ်ဘှ့ၣ် ပစီထံသ့ၣ်တဖၣ်, ဒီးဖဲန့ၣ်ကစၢ်ယွၤန့ၣ်မၤပှဲၤန့ၢ်အီၤလီၤ. ဒ်အဃ့တၢ်အသိးန့ၣ် ကစၢ်ယွၤန့ၣ်မၤပှဲၤခဲလၢာ်လီၤ. ဘၣ်ဆၣ်ဒီးမုၢ်တနံၤအဝဲလဲၤကွၢ်က့ၤအတၢ်လွံၢ်ပ့ၤဒီး အတၢ်လွံၢ်ပ့ၤအဝဲန့ၣ်သံလီၤမးနီၤ, သံကွံာ်လီၤ. ဒီးဖဲန့ၣ်အဝဲလဲၤဝဲဒၣ်လၢအတံၤသကိးတဂၤအိၣ်, တဲအတံၤသကိးဧၢ, နဲနသူၣ်တၢ်လွံၢ်ပ့ၤအဝဲနဘါထုကဖၣ်ဒ်လဲၣ်. ယဲယဘါထုကဖၣ်လၢကစၢ်ယွၤကဟ့ၣ်ယၤတၢ်စူၢ်ဒီးဟ့ၣ်ယၤ, ကဟ့ၣ်ယၤတၢ်ကိၢ်ဒီးဟ့ၣ်ယၤ, ကဟ့ၣ်ယၤလၢ အန့ၣ်ဘှ့ၣ်သနာ်က့ကစၢ်ယွၤဟ့ၣ်ယၤလီၤ. ဒီးတံၤသကိးတဂၤအတၢ်တဲအီၤ တံၤသကိးဧၢ, ယဲယတဘါထုကဖၣ်ဒ်န့ၣ်ဘၣ်. ယသ့ၣ်ညါလၢကစၢ်ယွၤန့ၣ်သ့ၣ်ညါယသ့ၣ်လီၤ. သ့ၣ်ညါယသ့ၣ်အတၢ်အဂ့ၢ်အကျိၤလီၤ. အဃိသတးဒီးယတဲဒၣ်ကစၢ်ယွၤဧၢ, ယအးလီၤ ယသ့ၣ်တၢ်လွံၢ်ပ့ၤအဝဲလၢနစုပူၤလီၤ, ကွၢ်ဖဲနသး, ကွၢ်ဖဲနသးလီၤ. ဒီးဖဲန့ၣ်ယတၢ်လွံၢ်ပ့ၤအဝဲအံၤန့ၣ် ကစၢ်ယွၤဆိၣ်ဂ့ၤန့ၢ်ယၤ ဒုးဒိၣ်ထီၣ်န့ၢ်ယၤလီၤ. အဃိသတးဒီး ပကကွၢ်က့ၤတၢ်ထုကဖၣ် မ့ၢ်တၢ်လၢအကါဒိၣ်နီၢ်မး လၢပဘၣ်ဃ့အီၤန့ၣ်လီၤ. တဘျီဘျီတၢ်လၢအအိၣ်တ့ၢ်လံဒီးပှၤ ပန့ၢ်ဘၣ်လံအီၤသနာ်က့ ပဃ့ဒ်န့ၣ် ပမ့ၢ်တန့ၢ်ဘၣ်တဘျီတခီၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပတၢ်ဆိကမိၣ်ဆိကမး ပတၢ် ပတဲပသးအတၢ်အဲၣ်ဒိးဒၣ်ဝဲန့ၣ် ဆှၢကဒံဆှၢကဒါက့ၤပှၤန့ၣ်လီၤ. အဃိသတးဒီး ပကဘါထုကဖၣ်လၢတၢ်ဘၣ်ယွၤအသးအပူၤန့ၣ်တက့ၢ်. တၢ်ဂ့ၢ်ခံမံၤတမံၤန့ၣ် မၤနၢၤတၢ်လၢတၢ်ထုကဖၣ်တက့ၢ်. မၤနၢၤတၢ်လၢတၢ်ထုကဖၣ်တက့ၢ်. တၢ်ထုကဖၣ်အသဟီၣ်ဆူၣ်ဒိၣ်မး လၢအမ့ၢ်ဝဲဒၣ် ပတၢ်အိၣ်မူပကမၤနၢၤတၢ်အဂီၢ်န့ၣ်လီၤ. ပကမၤနၢၤတၢ်အဂီၢ် တၢ်ထုကဖၣ်မ့ၢ်တအိၣ်ဒီးပှၤသၢဖျၢၣ်န့ၣ် ပမၤနၢၤတၢ်တသ့ဘၣ်န့ၣ်လီၤ. ပကကွၢ်က့ၤကစၢ်ခရံာ်အဝဲတဲဝဲဒၣ်အပျဲၢ် လၢမ့ၢ်ဝဲဒၣ် စီၤပ့းတရူး ဒီးစီၤယၤကိာ် စီၤယိၤဟၣ်သ့ၣ်တဖၣ်ဒ်လဲၣ်. ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤ, ဒီးဆိးသီဒီးဘါထုကဖၣ်တက့ၢ်. ကစၢ်ခရံာ်အဲၣ်ဒိးဝဲလၢပကဘၣ်ဃ့ဘါထုကဖၣ်တၢ်န့ၣ်လီၤ. ပမ့ၢ်ကွၢ်လၢလံာ်ယိၤဟၣ် အဆၢဒိၣ် 16 အဆၢဖိ 24 အပူၤန့ၣ် ကစၢ်ခရံာ် ထးတဲဝဲလၢ တုၤလီၤခဲကနံၣ်အံၤ သုတဃ့ဘၣ်တၢ်လၢယမံၤနီတမံၤဒံးဘၣ်. ဃ့တၢ်တက့ၢ်, ဒီးသုကန့ၢ်တၢ်ဒ်သိးဒီးသုတၢ်ထုကဖၣ်ကလၢထီၣ်ပှဲၤထီၣ်လီၤ. လံာ်မးသဲအဆၢဒိၣ် 21 အဆၢဖိ 22 န့ၣ် ပာ်ဖျါဝဲ, ဒီးသုမ့ၢ်စူၢ်က့ၤနာ်က့ၤတၢ်, ဒီးဖဲဒၣ်သုဃ့တၢ်လၢသုဘါထုကဖၣ်အပူၤတဖၣ်န့ၣ် သုကန့ၢ်ဘၣ်ခဲလၢာ်လီၤ. သုကန့ၢ်ဘၣ်ခဲလၢာ်လီၤ. ပာ်ဖျါဝဲဒၣ်လၢကီၢ်အ့ကၠံအပူၤ ပှၤဆးခီၣ်ဖံး အိၣ်ဝဲဒၣ်တဂၤ, ဒီးပှၤဆးခီၣ်ဖံးတဂၤန့ၣ် ဘၣ်တၢ်သ့ၣ်ညါအမံၤလၢအမ့ၢ်ဝဲဒၣ်စၢ်မါ, စၢ်မါ ဒီးအဝဲန့ၣ် ကိးဂီၤဒဲးန့ၣ် တချုးလၢလဲၤလၢအတၢ်ဖံးတၢ်မၤန့ၣ် အဝဲဟးမၤပှဲၤန့ၢ်ဝဲဒၣ်ပှၤသူၣ်က့သးပှၢ်သ့ၣ်တဖၣ်အထံ လၢအဟံၣ်အဃီ, ပှၤဘၣ်ဆူးဘၣ်ဆါသ့ၣ်တဖၣ်အထံ လၢတၢ်လၢအလိၣ်သ့ၣ်တဖၣ်, ဟးမၤပှဲၤဝဲမ့ၢ်ဝံၤမး အဝဲစးထီၣ်မၤက့ၤအတၢ်ဖံးတၢ်မၤန့ၣ်လီၤ. ဒီးတနံၤန့ၣ် တၢ်မၤအသးလၢမုၣ်ကနီၤတဂၤ, အဝဲကဟဲဆးခီၣ်ဖံးမ့ၢ်နီၤ, ကဟဲဆးခီၣ်ဖံးလၢအအိၣ်လီၤ. ဒီးအဝဲန့ၣ်ကွၢ်ဝဲဒၣ်မုၣ်ကနီၤတဂၤအံၤန့ၣ် ဃံလၤဘၣ်အီၤလၢအမဲာ်, ဒီးလၢအသးကံၢ်ပူၤန့ၣ် မၤကမၣ်ဘၣ်ဝဲတၢ်န့ၣ်လီၤ. ဖဲန့ၣ်ဒီးအဝဲဆ့ၣ်နီၤဒီးသ့ၣ်နီၣ်ထီၣ်က့ၤဝဲဒၣ်လံာ်စီဆှံတတီၤ လၢအဖျါဝဲဒၣ်လၢလံာ်မးသဲအဆၢဒိၣ် 5 အဆၢဖိ 27 တုၤလၢ 29 န့ၣ်, လၢအမ့ၢ်ဝဲဒၣ်, သုနၢ်ဟူလံလၢတၢ်စံးဝဲဒၣ်, သုတအဲၣ်ဘၢမါအဲၣ်ဘၢဝၤတဂ့ၤ. မ့မ့ၢ်ယစံးဘၣ်သု ကယဲၢ်ပှၤလၢအကွၢ်ပိာ်မုၣ်ဒီးအသးကတၢကိးဂၤဒဲးန့ၣ် အဲၣ်ဘၢလံတၢ်ဒီးအီၤလၢအသးကံၢ်ပူၤလံ. ဒီးနမဲာ်ထွဲတခီ မ့ၢ်မၤလီၤဃံၤနၤဒီး အူခွဲးထီၣ်အီၤဒီး ကွံာ်တ့ၢ်ကွံာ်အီၤလၢနအိၣ်တက့ၢ်. အဂ့ၢ်ဒ်အံၤ, နဂီၤတမံၤမ့ၢ်ဟးဂီၤဒီး, ဂ့ၤန့ၢ်နဘၣ်တၢ်တ့ၢ်လီၤနၤဆူလရာ်ပူၤဒီဂၤညါတက့ၢ်လီၤ. ဖဲန့ၣ် စၢ်မါမ့ၢ်နီၤ, စၢ်မါဒ်အမ့ၢ်ပှၤဆးခီၣ်ဖံးတဂၤအသိးန့ၣ်, လၢအသးကံၢ်ပူၤလၢအမဲာ်ချံန့ၣ်ကွၢ်ဝဲပိာ်မုၣ်အံၤဂ့ၤအဃိသတးန့ၣ် လၢအစုလိၤဒီးထးတဘိ ဒီးဖဲန့ၣ်အဝဲဆဲးဝဲဒၣ်အမဲာ်ချံ, ဒီးအမဲာ်ချံန့ၣ်ဟးဂီၤကွံာ်တခီလီၤမ့ၢ်နီၤ, ဟးဂီၤကွံာ်တခီမ့ၢ်လၢအသးန့ၣ်ကွၢ်, မဲာ်ချံအဝဲအံၤန့ၣ်ကွၢ်ပိာ်မုၣ်အံၤဂ့ၤအဃိသတးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲအမဲာ်ချံန့ၣ် ဒ်ပတဲတ့ၢ်အသိး ဟးဂီၤကွံာ်တခီ, အဃိသတးန့ၣ် ပှၤသ့ၣ်ညါအီၤလၢ ပယီၤဖိတဲဝဲဒၣ်လၢ မျက်စိတစ်ဖက် ဆာမ မ့ၢ်နီၤ, အဝဲအမဲာ်ချံအိၣ်တ့ၢ်လီၤတခီလီၤန့ၣ်နီၤ. ဒီးတၢ်မၤအသးလၢ တၢ်ဆၢကတီၢ်အဝဲန့ၣ်န့ၣ် စီၤပၤ လၢအပၢတၢ်လၢအံၤယံးဖဲန့ၣ်မ့ၢ်နီၤ, စီၤပၤတဂၤအံၤ အဝဲသးစဲဝဲဒၣ်လၢဘၣ်ဃးဒီးတၢ်ဂ့ၢ်လိာ်ဘှီလိာ် အတၢ်ဖံးတၢ်မၤမ့ၢ်နီၤ, အဝဲကွၢ်ဝဲဒၣ်ပျီၣ်ဒိၣ်မး စီၤပၤဝဲန့ၣ်န့ၣ်, အဃိဒီးလၢအနီၢ်ပူၤန့ၣ် အဝဲကိးဖှိၣ်ဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်, ဒီးပှၤသ့လံာ်သ့လဲၢ်သ့ၣ်တဖၣ်, ဒီးတၢ်ဘူၣ်တၢ်ဘါခွါနၤသ့ၣ်တဖၣ်, ဒီးမၢဝဲဒၣ်ပှၤသ့ၣ်တဖၣ်အံၤ ကဂ့ၢ်လိာ်ဘှီလိာ်အသး လၢတၢ်ဘူၣ်တၢ်ဘါအဂ့ၢ်အကျိၤမ့ၢ်နီၤ. ဖဲန့ၣ်စီၤပၤန့ၣ် အဝဲကိးဝဲဒၣ်ယူဒၤတၢ်ဘူၣ်တၢ်ဘါအခိၣ်အနၢ် ဒီးပှၤခရံာ်ဖိသ့ၣ်တဖၣ်အခိၣ်အနၢ်လၢအနီၢ်ပူၤန့ၣ်လီၤ. ယူဒၤအခိၣ်အနၢ်သ့ၣ်တဖၣ်အံၤန့ၣ် မ့ၢ်ပှၤလၢအသးဟ့ဝဲဒၣ်ပှၤခရံာ်ဖိ, အဃိဒီးယူဒၤအခိၣ်အနၢ်သ့ၣ်တဖၣ်တဲဝဲဒၣ်လၢ ဖျါဝဲဒၣ်လၢလံာ်မးသဲအဆၢဒိၣ် 17 အဆၢဖိ 20 ဖဲန့ၣ်, ဒီးယ့ၣ်ၡူးစံးဘၣ်အီၤ, မ့ၢ်သုတနာ်ဘၣ်တၢ်အဃိလီၤ. အဂ့ၢ်ဒ်အံၤ, စံးဘၣ်တဲဘၣ်သုတီတီအံၤ, သုတၢ်နာ်မ့ၢ်အိၣ်ထဲသိးဒီးသဘၣ်အချံတဖျၢၣ်ဒီး သုကစံးဘၣ်ကစၢၢ်တဖျၢၣ်အံၤ, သုးကွံာ်နသးဖဲအံၤဆူဘၣ်န့ၣ်တက့ၢ်, ဒီးကသုးကွံာ်အသးလီၤ. ပှၤယူဒၤအခိၣ်အနၢ်တဖၣ်တဲဘၣ်စီၤပၤ လၢပှၤခရံာ်ဖိအလံာ်စီဆှံအပူၤ, ယ့ၣ်ၡူးတဲဝဲဒ်န့ၣ်လီၤ. အဃိဒီးစီၤပၤန့ၣ်သံကွၢ် ပှၤခရံာ်ဖိသ့ၣ်ဧၢ, သုတၢ်နာ်မ့ၢ်အိၣ်ထဲသိးသဘၣ်အချံတဖျၢၣ်န့ၣ်, သုသုးကွံာ်ကစၢၢ်န့ၣ်မ့ၢ်ဧါ. စီၤပၤန့ၣ်သံကွၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်, ဒီးဖဲန့ၣ်ပှၤခရံာ်ဖိအခိၣ်အနၢ်သ့ၣ်တဖၣ်န့ၣ် တဲဆၢအီၤ, ကစၢ်ဧၢ, မ့ၢ်လီၤ. အဃိဒီးစီၤပၤတဲအီၤ, ခဲအံၤန့ၣ်လၢဝ့ၢ်ကဲကိမ့ၢ်နီၤ, အကပၤန့ၣ်ကစၢၢ်ဝဲဒၣ်ဖဲန့ၣ်တဖျၢၣ် ကစၢၢ်ဝဲဒၣ်ဖဲန့ၣ်တဖျၢၣ်အဃိသတး ယအဲၣ်ဒိးလၢကစၢၢ်တဖျၢၣ်အံၤန့ၣ် ကသုးကွံာ်အသးလၢသုတၢ်နာ်အဃိမ့ၢ်နီၤ, သုတၢ်နာ်အဃိလီၤ. ဖဲန့ၣ် သု ခီဖျိလၢသုတၢ်နာ်အဃိ ကစၢၢ်အံၤမ့ၢ်သုးကွံာ်အသးန့ၣ်, ယသ့ၣ်ညါလၢသုကစၢ်ယွၤမ့ၢ်ကစၢ်အမ့ၢ်အတီလီၤ. ဒီးဖဲန့ၣ်တၢ်မၤအသးလၢပှၤခရံာ်ဖိအခိၣ်အနၢ်သ့ၣ်တဖၣ်, အဝဲသ့ၣ်တဖၣ်ဟဲက့ၤဒီးတဲဝဲဒၣ်စီၤပၤဒ်လဲၣ်, ဟ့ၣ်ပှၤတၢ်ခွဲးတၢ်ယာ်သၢသီန့ၣ်နီၤ, သၢသီ ဒီးဖဲန့ၣ်စီၤပၤန့ၣ်အၢၣ်လီၤအီၤ, ဒီးအဝဲသ့ၣ်တဖၣ်ဟဲက့ၤကိးဖှိၣ်ဝဲဒၣ်ပှၤခရံာ်ဖိသ့ၣ်တဖၣ်, ဒီးအခိၣ်အနၢ်သ့ၣ်တဖၣ်, ဒီးဖဲန့ၣ်တဲဝဲ ပကဒုၣ်တၢ်အီၣ်ဘါထုကဖၣ်, ပကဒုၣ်တၢ်အီၣ်ဘါထုကဖၣ်, ဒီးအဝဲသ့ၣ်တဖၣ်သၢသီအတီၢ်ပူၤန့ၣ် ဒုၣ်တၢ်အီၣ်ဘါထုကဖၣ်, ဒီးတၢ်မၤအသးလၢတၢ်ဆၢကတီၢ်ဘၣ်န့ၣ်ဒီး ပှၤခရံာ်ဖိသ့ၣ်တဖၣ် လဲၤဆၢထၢၣ်ဝဲဒၣ်လၢကစၢၢ် အဝဲအံၤအခီၣ်ထံး, ဒီးတၢ်ဘူၣ်တၢ်ဘါအဂုၤအဂၤအခိၣ်အနၢ်သ့ၣ်တဖၣ်စ့ၢ်ကီး လဲၤအိၣ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. ဒီးတၢ်မၤအသးလၢပှၤခရံာ်ဖိသ့ၣ်တဖၣ် ခီဖျိလၢဒုၣ်တၢ်အီၣ်တၢ်အီဘါထုကဖၣ်သပှၢ်ပှၢ်အဃိသတးန့ၣ်, တၢ်မၤအသးလၢကစၢၢ်အံၤအသရ့ဝးဝးန့ၣ်ဒီး ဟီၣ်ခိၣ်န့ၣ်ဟူးဝးထီၣ်ဝဲဒၣ်, ဟီၣ်ခိၣ်န့ၣ်ဟူးဝးထီၣ်ဝဲဒၣ်, ဒီးဖဲန့ၣ်တၢ်ဘူၣ်တၢ်ဘါအဂုၤအဂၤ အခိၣ်အနၢ်ထံဖိကီၢ်ဖိသ့ၣ်တဖၣ် ကွၢ်တၢ်မၤအသးအံၤဒီးကမၢကမၣ်ဘၣ်မၤအသး, ဒီးဖဲန့ၣ်ပှၤခရံာ်ဖိအခိၣ်အနၢ်သ့ၣ်တဖၣ်န့ၣ် လၢတၢ်နာ်နီၢ်နီၢ်အဃိသတးဒီး ဒ်သိးဒီးကမၤနၢၤတၢ်အဂီၢ်န့ၣ် လၢတၢ်သးတဖျၢၣ်ခီပူၤန့ၣ် ဘါထုကဖၣ်လီၤ, ဘံၣ်ဃာ်မဲာ်မးလံလၢ်လီၤ. ခီဖျိလၢတၢ်နာ်နီၢ်နီၢ်အဃိသတးဒီးကစၢၢ်အဝဲအံၤန့ၣ် ခီဖျိလၢဟီၣ်ခိၣ်န့ၣ်ဟူးဝးအဃိသတးကစၢၢ်န့ၣ် သုးဖုၣ်လီၤကွံာ်အသးမ့ၢ်နီၤ, သုးဖုၣ်လီၤကွံာ်အသးဒီးတုၤလၢအလၢာ်တစု, ဒီးဖဲန့ၣ်မ့ၢ်ဘၣ်တဲပှၤခရံာ်ဖိအခိၣ်အနၢ်ဒီး ပတဲစၢ်မါန့ၣ်နီၤ, စၢ်မါန့ၣ် အဝဲပာ်ဖှိၣ်ထီၣ်လိာ်အသးအဃိသတးဒီး စီၤပၤ အဝဲသ့ၣ်ညါဝဲဒၣ်လၢ စၢ်မါ ဒီးပှၤခရံာ်ဖိသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအကစၢ်ယွၤမ့ၢ်ကစၢ်ယွၤအမ့ၢ်အတီလီၤ. အဃိသတးဒီးအဝဲသ့ၣ်ပာ်ဖျါထီၣ်ဘၣ်ဝဲဒၣ် အတၢ်နာ်အတၢ်မၤနၢၤန့ၣ်လီၤ. အဃိသတးဒီး ပအဲၣ်ဒိးတဲ ပတၢ်ထုကဖၣ် အဝဲအံၤဒ်သိးဒီးတၢ်မၤနၢၤကန့ၢ်အဂီၢ်န့ၣ် ပဘၣ်အိၣ်ဒီးတၢ်ဒုၣ်တၢ်အီၣ်တၢ်အီစ့ၢ်ကီးန့ၣ်လီၤ. ပမ့ၢ်အိၣ်ဒီးတၢ်ဒုၣ်တၢ်အီၣ်တၢ်အီဘါထုကဖၣ်န့ၣ် တၢ်လၢကစၢ်ယွၤန့ၣ် မၤတၢ်သ့ခဲလၢာ်လီၤ. ပှၤကညီဒ်ဒီးတသ့ခဲလၢာ်ဘၣ်. အဃိသတးဒီးတဂီၤညါအံၤ တၢ်ဂ့ၢ်လၢခံတစဲးန့ၣ် ဒ်ပတၢ်ဂ့ၢ်ဖိလၢအမ့ၢ်တၢ်ထုကဖၣ်အံၤအသိးန့ၣ် ပဝဲနၤယၤဒ်ပမ့ၢ်ပှၤခရံာ်ဖိအသိးဒုဒီး ပတၢ်သးထီၣ်သးလီၤအါတက့ၢ် ပနၢ်ဟူဘၣ်ပခိၣ်ပနၢ်သရၣ်သမါသ့ၣ်တဖၣ်တဲဝဲလီၤ. မ့ၢ်ဒၣ်တၢ်ထုကဖၣ်လီၤ. ပဝဲပှၤခရံာ်ဖိပတၢ်သးထီၣ်သးလီၤကလံၤကျိၤန့ၣ် မ့ၢ်ဒၣ်တၢ်ထုကဖၣ်န့ၣ်လီၤ. မ်ပသုတမၤစှၤလီၤကွံာ် တၢ်ထုကဖၣ်လၢပပူၤတဂ့ၤ. တၢ်ထုကဖၣ်မ့ၢ်ဝဲဒၣ်တိၤတဘိလၢကစိာ်ဆှၢပှၤအသိးန့ၣ်, တၢ်ထုကဖၣ်မ့ၢ်ဝဲဒၣ် ပသးအဂံၢ်အဘါလၢပကအိၣ်မူမၤနၢၤစ့ၢ်ကီးတၢ်, ဒီးဒ်သိးဒီးကစၢ်ခရံာ်အိၣ်မူ မၤနၢၤတၢ်လၢတၢ်ထုကဖၣ်, တၢ်လ့ပစီဘၣ်အီၤ အကလုာ်ကလုာ်သနာ်က့ မၤနၢၤကွံာ်ဝဲအသိးန့ၣ်, ပကမ့ၢ်ခရံာ်ဖိတံၢ်နီၢ်လၢပကမၤနၢၤသကိးတၢ်လၢတၢ်ထုကဖၣ်န့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုး